ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်ဒီးဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. လါ January ကမ့ၢ်ဝဲဒၣ် 22 သီ, 2025, ဒီးပဟဲက့ၤထံၣ်လိာ်ကဒါဒီးသးသီတဘျီ, ပထံၣ်လိာ်သးလၢမဟါတနံၤ, ထံၣ်လိာ်ကဒါဒီးသးလၢတနံၤညါတဘျီဒီး, အဃိန့ၣ်ဒီး ပဆၢဂ့ၤဆၢဝါလိာ်သကိးပသး, သးခုဒိၣ်မး လၢနံၣ်ထီၣ်သီလါထီၣ်သီ, လၢကီၢ်သူလ့ၤတၢ်သဘျ့မုၢ်နံၤန့ၣ်ဝံၤလံ. အဃိဒီးတနံၤညါဟီန့ၣ်ဒုး ပကဟဲက့ၤဖဲဒီးပကတဲသကိးတၢ်လီၤ, ဒ်သိးကမျၢၢ်လီၤ. ဒီးပကတဲသကိးဆ့ၣ်နီၤတဲသကိးတၢ်, ဒီးတဲဂၤလဲၣ်ဂၤလဲၣ် ကနၣ်ဂၤလဲၣ်လဲၣ် နၤတဲယၤယကနၣ် နၤတဲယၤယကနၣ်လီၤ, တမ့ၢ်တၢ်လီၤတံၢ်လီၤဆီဘၣ်. အဃိန့ၣ်ဒီး ပတဲတၢ်ဟီဒုး ကလီၤဂာ်ဝဲဒၣ်ပှၤသုးက့ယဲၢ်ဆ့ၣ်နီၤကတိၤသကိးတၢ် ဒီးတဲသကိးတၢ်လီၤ. အဃိန့ၣ်ဒီး အဝဲ တၢ်ကတိၤတယဲၢ်ဒိးအိၣ်ထီၣ်ဒ်အံၤ ယအိၣ်ဒီးလီၤဒီး အဝဲသ့ၣ်တဲလီၤ. အခီပညီဒီး တနံၤညါမ့ၢ်ဒီး ပတဲသကိးတၢ်န့ၣ်လီၤ. အဃိဒီးပဃ့ကညးခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး, တမ့ၢ်လၢပပဲာ်ထံနီၤဖးပကတိၤလီၤတၢ်တမ့ၢ်ဘၣ်ဒီး ပတဲသကိးဒီးကနၣ်သကိး, ပတဲသကိးဒီးသၢဂၤလွံၢ်ဂၤအံၤမ့ၢ် အလဲၤကကတၢၢ်ယါလဲၣ်မ့ၢ် အကပိာ်လိာ်အကျိယၤတပိာ်လိာ်အကျိ မ့ၢ်တၢ်ထံၣ်ဒ်သိးဧါတဒ်သိးဧါ ယန့ၣ်လီၤ. ယဲန့ၣ်ဒီးအဝဲ ယကွၢ်တၢ်လၢပအိၣ်လၢသုးက့ယဲၢ် ပဟဲဘျီဒီး ပဟဲတုၤလၢထံချၢကီၢ်ချၢန့ၣ်ဒီး ပှၤလၢအဂဲၤဆၢထၢၣ် မ့ၢ်ပမ့ၢ်ပှၤလၢအနာ်က့ၤဟီ ပတယါတဘၣ်ဘၣ်. ပကွၢ်ဒီး ပှၤသုးက့ယဲၢ်လၢအဂၤန့ၣ် အိၣ်ဃိဒိလီၤမးန့ၣ် တၢ်ဘၣ်တဘၣ် ဒီး KTLA ဘၣ် KTLA ကမၣ်ဒီး ယကွၢ် ပှၤတတဲပှၤတသီၣ်တဘှံးဘၣ်အီၤထီဘၣ်. ဝဲပအိၣ်သၢဂၤလွံၢ်ဂၤခါလီၤဂာ် ပမ့ၢ်တဲလၢပှၤနာ်က့ၤဟီမ့ၢ် ပှၤမ့ၢ်တဲဘၣ်လၢပှၤနာ်က့ၤဟီမ့ၢ် ပတူၢ်လိာ်သ့ဧါ. မ့တမ့ၢ်ဟီမ့ၢ် တၢ်ပပှၤကလုာ်တူၢ်ဘၣ်တၢ်တဘၣ်ဘၣ် တၢ်တခါအံၤပထံၣ်လၢအဘၣ်အဃိ ပဂဲၤဆၢထၢၣ်ဟီ တၢ်ဝဲန့ၣ် တၢ်တခါအံၤ သုတူၢ်ဘၣ်ဒ်လဲၣ်တၢ်တခါအံၤ အဝဲပတံၤသုးက့ယဲၢ်တခါအံၤ နကတဲဒ်လဲၣ်တၢ်တခါအံၤ ယဲကအံၤလီၤ. တဘျီခါန့ၣ် ပအိၣ်လၢထံလီၢ်ကီၢ်ပူၤန့ၣ် ပှၤသးပှၢ်တဲဝဲဒၣ် ပမဲာ်ဘျီၣ် ပနၢ်တအၢ ပဝံဝးဒိခွဲ ပှၤသးပှၢ်မ့ၢ်အိၣ်ဆိးတၢ်တဲဒၣ် နမဲာ်ဘျီၣ်နၢ်ကၢ် နဝံဝးဒိခွဲ. အဃိတၢ်ကတိၤဝဲအံၤန့ၣ်န့ၣ် ပမံၤပပှၢ်ကတိၤက့ၤပှၤ ပအိၣ်လၢထံလီၢ်ကီၢ်ပူၤန့ၣ် ပနၢ်အိၣ်ဘၣ်ဆၣ်နာ်က့ဒီး အလီၤဂာ်ပနၢ်တအိၣ်, ပမဲာ်ချံအိၣ်ဘၣ်ဆၣ်နာ်က့ လီၤဂာ်ပမဲာ်ချံတအိၣ်, ပခီၣ်ဒ့အိၣ်လီၤဂာ်ပခီၣ်ဒ့တအိၣ်ဘၣ်, ဒီးပစုအိၣ်ဂၤဒီး ပဟူးဝးတသ့ဘၣ်. ဘၣ်မနုၤတသ့လဲၣ်, တၢ်တအိၣ်လၢပစုဘၣ်လၢ ပကနၣ်တၢ်ကွၢ်တၢ် ကန့ၣ်ဘၣ်အဃိလီၤ. နာ်က့ပဟဲတုၤလၢထံသၢဘ့ၣ်ကီၢ်သၢဘ့ၣ်န့ၣ် အလၢထီၣ်ပှဲၤထီၣ်ဝဲဒၣ်လၢ ပှၤမံၤပှၤပှၢ်ကတိၤတ့ၢ်ဝဲဒၣ်တဲဒၣ် မုၢ်တနံၤန့ၣ် ပှၤမဲာ်ဘျီၣ်န့ၣ် အကထံၣ်ထီၣ်က့ၤတၢ်, ပှၤနၢ်တအၢန့ၣ် ကနၢ်ဟူထီၣ်က့ၤတၢ်, ပှၤပျ့ၤ ပှၤကတိၤတၢ်ကသ့န့ၣ် အပျ့ၤလီၤကဆှၣ်ဒီးကတိၤထီၣ်က့ၤတၢ်, ပှၤလၢအခီၣ်တဂ့ၤန့ၣ် ကဃ့ၢ်အီၤဒ်တၢ်ဟိအသိး, ဒီးပျုၤသံလ့ညါန့ၣ် ပှၤကယီၢ်လီၤက့ၤအီၤလၢလီၢ်ခံ အဃိသတးန့ၣ်ဒီး တၢ်ကတိၤသ့ၣ်တဖၣ်အံၤ ယက့ၤကွၢ်က့ၤ, ဒီးအလၢထီၣ်ပှဲၤထီၣ်ဝဲသပှၢ်ကတၢၢ်, ဒီး ပမ့ၢ်က့ၤကွၢ် ပအိၣ်လၢထံလီၢ်ကီၢ်ပူၤပတဲလံ, ပတသ့ၣ်ညါတၢ်နီတမံၤဘၣ်, ပအဲၣ်ဒိးကနၣ်ဒီးတၢ်သူၣ်ဝံၣ်သးဆၢဒီး ပကွၢ်လီၤပမုၢ်ဖါတံၢ်လၢညါ, ပအိၣ်ဟဲအိၣ်ကၠိလၢယဲၢ်မုၢ်ပျီ, ပဖါတံၢ်လၢညါကိးဝဲဖးဝဲပၢ်ကရူၢ်ခိၣ်, မၤကလံၤဒဲပမ့ၢ်ဆူၣ်တၢ်အ့ အ့ကၠိအ့န့ ပတဲပကနၣ်ဒီးကီးပှၤကညီတၢ်သးဝံၣ်ခဲန့ၣ်လၢညါဃီ, တၢ်သးဝံၣ်လၢဘၣ်ဃးလၢပၢ်ပၢ်ပတဲ လၢ romance သ့ၣ်တဖၣ်န့ၣ် အဝဲတၢ်သးဝံၣ်လၢဟဲလၢကလံၤဒဲ, ပမ့ၢ်ဆူၣ်တၢ်ဒီး အ့ကၠိအ့န့ဘၣ်တဲကဟးဂူာ်ဟးဂီၤ ပအဲၣ်ဒိးလူၤကနၣ်ဃီလၢပပှၤကညီ အတၢ်သူၣ်ဝံၣ်သးဆၢ ပပှၤကလုာ်တၢ်ပီးတၢ်တဲန့ၣ် ပတထံၣ်ဘၣ်. နာ်က့ဒီးမုၢ်နံၤလၢ ဆၢကတီၢ်တုၤဃီၤလၢတၢ်မံမီၢ်တၢ်ပျီၢ်သီအံၤဘျီန့ၣ်ဒီး အဝဲန့ၣ်လၢထီၣ်ပှဲၤထီၣ်က့ၤဝဲ, ဘၣ်မနုၤပတဲတၢ်မံမီၢ်ပျီၢ်သီလဲၣ်, တၢ်စံးပာ် ထးကမဲာ်ဖိလၢပနီၢ်ဖိသၣ်ပမၤလိဘၣ်တဲဒၣ်, မိၢ်မိၢ်ကဒဲကဒဲ, ပၢ်ပၢ်ကဒဲကဒဲ, ဖီနံၣ်ယၤယၤအီၣ်, ဝ့ၤနံၣ်ယၤယၤအီၣ်, အကတၢၢ်လီၤတဲ မိၢ်လဲၤပာ်ယၤသ့ၣ်ဖူအူ, ပၢ်လဲၤပာ်ယၤသ့ၣ်ဖူအူ, ထိၣ်အီၣ်အိၣ်ယတနၢ်ဟူ, ဆီအီၣ်အိၣ်ယတနၢ်ဟူ, ပဟဲအိၣ်လၢဒဲကဝီၤ, တၢ်လၢဒဲကဝီၤပယီၤကိးလၢ ဒုက္ခသည်, ပှၤကညီတဲပှၤဘၣ်ကီဘၣ်ခဲလီၤ. ဒီး ပအိၣ်လၢထံလီၢ်ကီၢ်ခွါ မိၢ်ပၢ်တဲမၤကန့ၣ် မၤကန့ၣ် လဲၤကန့ၣ် လဲၤကန့ၣ် လီၤကန့ၣ် လီၤကန့ၣ် ဟ့ၣ်လီၤဖိမုၣ်ဟ့ၣ်လီၤ, လဲၤဝံလဲၤဝံ, ခုၣ်ခိစံၣ်ခိတၢ်မနုၤပှၤမၤ, အကတၢၢ်လီၤန့ၣ် ဆှၢကဒီးပှၤဆူ သ့ၣ်ဖူအူလၢဘၣ်ကီဘၣ်ခဲလီၤ. ဝံၤလံလၢတဲဒၣ်, ဘျီန့ၣ်လဲၤဆှၢကဒီးဆူဘျီၣ်ဒိၣ်ပူၤ ဘျီၣ်ဒိၣ်ပူၤဟီန့ၣ် ကျိၣ်လၢထူထူၣ်ဒံးဟီ ကီၢ်စးကးအူ စးကးအူ, ပဟဲတုၤကီးလၢထံဒိၣ်ကီၢ်လဲၢ်လၢ ခူဝ့ၢ်ပီၣ်ကျံးပီၣ်ကျိၤဘျီဒီး တၢ်စးကးအူဂ့ၤခဲလၢ phone န့ၣ်မး ပှၤသးပှၢ်ဘၣ်ထါ သ့ၣ်ခံထူၣ်အစၢၤမ့ၢ်ယံၤ ကလံၤအူဘူးကလၢအကၠီၣ်ခံ, နကွၢ်ခဲအံၤကီၢ်အမဲရကၤဒီး ကီၢ်သူလ့ၤပူၤ နကွၢ်လိာ်သးလၢ Facebook ဘူးဘူးလီၤ. အဃိဒီးတၢ်ဆၢကတီၢ်ဘျီတုၤလၢပနၢ်ဟူထီၣ်တၢ်ဘျီဒီး ပကွၢ်က့ၤတၢ်အိၣ်သးဘျီဒီး ဒ်သိးပှၤသးပှၢ်တဲတၢ်ဘၣ်ပုၢ်န့ၣ် အဒ်သိးတၢ်ဘၣ်ဝဲၢ်, အဃိသတးန့ၣ် ပ ပှၤသးပှၢ်တဲ ထိၣ်လွံၢ်ယူၤထူဘိၣ် အဒ်ယူၤဆူညါဆိကမိၣ်ဆူခံဒီး ပယူၤဆူတၢ်မဲာ်ညါလီၤ ပကွၢ်က့ၤတၢ်လၢပလီၢ်ခံဘျီန့ၣ်ဒီး ပုၢ်တူၢ်ဘၣ်ဒ့ဝဲၢ်တူၢ်ဘၣ်ဘျီဒီး ပတဲတၢ် ပတဲတၢ် ဒ်သိးလၢပှၤသးပှၢ်ဃဲၤဝဲဒၣ်လၢ ကျိၤကျိၤတူကၠီၣ်မ့ၣ်အူတၢ်လ့ပျၢၤတယုၢ်န့ၣ် တၢ်ကံၣ်လၢအသူအီၣ်ဝဲဧၢ, တၢ်ကံၣ်လၢအဂီၢ်အီၣ်ဝဲဧၢ, တၢ်ကအီၣ်နၤအီၣ်ဝဲဧၢ, တၢ်ကအီနၤအီၣ်ဝဲဧၢ, ဒီးပတတဲဘၣ်တသ့ဘၣ် ပဒီပုၢ်ဒီဝဲၢ် အဝဲ တံၤသကိး ယကဖျးနၤဖဲကဲ, အခီပညီလၢညါ နတဲမုၢ်ကၢၢ်လၢ ပှၤမဲာ်ချံကထံၣ်ထီၣ်ဂ့ၤဒီး ပှၤခီၣ်ကဟးထီၣ်က့ၤ ပှၤထးခိၣ်ကတဲထီၣ်ဂ့ၤဒီး နတဲတၢ်တခါန့ၣ် ညါလၢပအိၣ်လၢကီၢ်ပူၤဒီး ပဆိကမိၣ်လိာ်သး ပဆိကမိၣ်ကန့ၣ်နီတစဲးဝဲလဲၣ်တခါန့ၣ် ပဆိကမိၣ်ဘၣ် ပသ့ၣ်ညါနီတမံၤဘၣ်. နီတမံၤ အဝဲဒၣ် ပှၤမ့ၢ်လဲၤတဲလၢပတဲတၢ်တသ့ ပတနၢ်ဟူတၢ်ဒီး ပတူၢ်န့ၢ်နီတစဲးဝဲလဲၣ်တခါန့ၣ် ပနၢ်ဟူခံခီဒီး ပနၢ်ဟူနာ်က့ဒီး ဟဲတုၤလၢဘျီ အီၣ်မ့ၤကဲဃဲ ပလဲၤသ့ၣ်ညါ ပက့ၤသ့ၣ်ညါအံၤကန့ၣ်နီၤ မ့မ့ၢ်အိၣ်လၢညါလၢကီၢ်ဖဲန့ၣ်ဒီး နတဲဘူးနီတစဲးဝဲလဲၣ် ပကျိ ပတၢ်အိၣ် နကွၢ်အဘူးကတၢၢ် ခဲအံၤတၢ်ဘၣ်ထွဲခံခါတခါ ဝံတဘိၣ်မူအတၢ်ကတိၤဝဲဒၣ်တဖျၢၣ်လၢ သ့ၣ်ဖူန့ၣ် ကရံၣ်ထီအိၣ်တဖု, ကရံၣ်ထီတဖု, ကရံၣ်လီၢ်တဖု, ကရံၣ်ထီတဖုန့ၣ် တဲပာ်ခွ့ပာ်ဒီးပှၤဒံၣ်ပှၤဒၢ ပှၤဘံၣ်တူဘံဃာ် ပှၤဟၢဒ့တဲာ်တမဲာ်တဖၣ် ခဲလၢာ်ခဲဆ့လီၤ. ဒီးမ့ၢ်အရံၣ်လီၢ်က့ၤတဖုဒုးတဲဝဲတီၢ်မုၢ်န့ၣ် ကဘျံးသုကွံာ်လီၤ ဒီးပှၤခွ့မ့ၢ်ပာ်ဒီးဘၣ်မ့ၢ်ပှၤအခံဃၢကတၢၢ်တဂၤလီၤ. ဒီးနမ့ၢ်က့ၤကွၢ်ခဲအံၤ ပဝဲပအိၣ်ဆၢထၢၣ်က့ၤဝဲဒၣ်လၢ ကီၢ်သူလ့ၤမၤဖျါထီၣ်က့ၤတၢ်, ပမ့ၢ်ဘၣ်တဲန့ၣ်ဒီး အပူၤကွံာ်န့ၣ် တၢ်မၤလီၤမၢ်ကွံာ်ဝဲ, တၢ်ကမၤလီၤမၢ်ကွံာ်ဝဲ ပမ့ၢ်တဲန့ၣ်, ပဂဲၤဆၢထၢၣ်ထီၣ်ဘျီဘျီန့ၣ်ဒီး မ့ၢ်က့ၤကွၢ်န့ၣ်ဒီး တၢ်တဲပှၤသ့မျိုးမျိုးလီၤ. တၢ်တဲပှၤလၢထံတအိၣ်ကီၢ်တအိၣ်ဘၣ်မ့ၢ်ကဲ ကီၢ်နီ ဟီၣ်ခိၣ်နီလီၤ အလၢဘုခ့ကျိာ် တၢ်မ့ၢ်ပှၤတဲမျိုးမျိုး နာ်က့န့ၣ် အလီၢ်လၢကီၢ်ပူၤခါန့ၣ် မ့ၢ်ကွၢ်က့ၤခဲအံၤန့ၣ် ပဒီပုၢ်ဒီဝဲၢ်တနီၤ မူဖိကိးဖိတနီၤက့ၤတဲဝဲန့ၣ်ဒီး ဒီးတုၤဒၣ်လဲာ်လၢပှၤသုးဖိဒၣ်လဲာ်တဲတၢ်ဒီးပှၤ ပမ့ၢ်ကိးထီၣ်မံၤ ပကိးထီၣ်ဘၣ်ဒီးတကြၢးကိးထီၣ်ဘၣ်. အတဲဝဲဒၣ်လၢသုအိၣ်လၢထံချၢကီၢ်ချၢန့ၣ် သုတဲတၢ်န့ၣ် သးကနၣ်ဘၣ်လီၤ 100% လီၤ သးတူၢ်လိာ်သ့လီၤ. ဘၣ်ဆၣ်နာ်က့န့ၣ် သးဝဲန့ၣ် တၢ်ကတိၤလၢသုတိၤဒ်သိးသုအိၣ်ထံချၢကီၢ်ချၢန့ၣ် သးမ့ၢ်ကတိၤန့ၣ် သးပှၤကဘၣ်အိၣ်လၢသးခီၣ်ထံးလၢအကထိမး သးတဲဒ်သိးသုဘူးလီၤ. နာ်က့န့ၣ် သးက့ၤကွၢ်န့ၣ် သးအဲၣ်ဒိးတဲ သးတဲတဘူးဘၣ်. ဘၣ်မနုၤလဲၣ် ခိၣ်နၢ်တနီၤန့ၣ် လဲၤလီၤလၢတၢ်မဲာ်ညါလၢတၢ်ဒုးပျီပူၤန့ၣ် တဲဝဲကအံၤကဘၣ် သုတၢ်မ့ၢ်လိၣ်ဟဲက့ၤတဲ တၢ်မ့ၢ်လိၣ်ကအံၤကအံၤဒီးတဲ တုၤလၢနဟဲက့ၤနုာ်လီၤလၢတၢ်အိၣ်ဖှိၣ်ပူၤ နတဲတၢ်တထံၣ်ဃီန့ၣ် ခိၣ်နၢ်ဃါထီၣ်တၢ်တဘျီဃီန့ၣ် လၢနတၢ်တဲ နတၢ်ပာ်ဖျါထီၣ်ခါန့ၣ် လီၤဂာ်ဒ်တၢ်ကမၣ် အန့ၣ်ခိၣ်နၢ်ဟံးတၢ်ခွဲးတၢ်ယာ်လၢ တၢ်မ့ၢ်လိၣ်ဒ်လဲၣ်ဒ်လဲၣ်နဘၣ်တဲ နတဲတဘျီဃီန့ၣ် ပှၤပှီၤနၤတဘျီဃီလီၤလၢ နတၢ်ဟ့ၣ်ထီၣ်တၢ်ထံၣ်ဒ်သိးတၢ်ကမၣ်လီၤလီၤ. အဃိသတးန့ၣ်ဒီး ဒ်န့ၣ်အသိး ပမ့ၢ်က့ၤကွၢ်က့ၤတၢ်မၤသးလၢထံလီၢ်ကီၢ်ပူၤခဲအံၤန့ၣ် ဝံတဘိၣ်မူအတၢ်ကတိၤဝဲအံၤန့ၣ် အလၢထီၣ်ပှဲၤထီၣ်လီၤ. ပှၤရံၣ်လီၤတဖုန့ၣ် တီၢ်မုၢ်သုဘျံးသုကွံာ် နကွၢ်ခဲ ပကက့ၤလီၤလၢ ပကက့ၤမၤသကိးဒၣ်တဲ federal တၢ်လၢ federal န့ၣ် ပှၤကညီတနီၤနီၤယၤတဂၤဒ်ယမ့ၢ်ကမျၢၢ်တဂၤ ယတၢ်ဆိကမိၣ်န့ၣ် ယတၢ်ဟ့ၣ်ထီၣ်တၢ်ထံၣ်န့ၣ် နကနၣ်မ့ၢ်အဘၣ်တဘၣ် ထံဖိကီၢ်ဖိတနီၤကနၣ်မ့ၢ်အဘၣ်တဘၣ်. အဝဲဒၣ် ဒ်သုးက့ယဲၢ်ဖဲဟီ အဝဲဒၣ်မုၢ်ကၢၢ်လၢသ့ၣ်ဖူတခါန့ၣ်န့ၣ် နတၢ်ဆၢတစိၢ်လီၤသးလၢၤဘၣ်. ပကတဲသ့ၣ်ဖူရံၣ်ထီ သ့ၣ်ဖူရံၣ်လီၤန့ၣ် ပအိၣ်ဖဲလီၤ. ဒ်သိးခဲအံၤမ့ၢ် ပတဲဒၣ်အရံၣ်ထီတဖုနီၤ ဒ်သိးလၢပဝဲပဆၢထၢၣ်ခဲလၢ ကီၢ်သူလ့ၤန့ၣ် နကွၢ်ပှၤကညီတဲဝဲ ကီၢ်သူလ့ၤပာ်ပာ်ဖျါထီၣ်ကီၢ်သူလ့ၤအတၢ်သဘျ့ ပှၤတနီၤနီၤတဲအ့ၣ်တၢ်သဘျ့နံၤလံ တမ့ၢ်လၢတၢ်သဘျ့ဘၣ် ဒ်သိးပဖုစီဆှံတဲဝဲမုၢ်ကၢၢ်န့ၣ် မ့ၢ်ဒၣ်လၢတၢ်ခါန့ၣ် ပဆွဲလီၤဒၢးအဂီၢ် အခီပညီန့ၣ်ဒီး အခီပညီ ယအဲၣ်ဒိးတဲန့ၣ် ယအဲၣ်ဒိးတဲဟီန့ၣ်န့ၣ် သ့ၣ်ဖူဖဲလဲၣ်ဖူလဲၣ် အဝဲကီၢ်သူလ့ၤန့ၣ်လၢအရံၣ်ထီဖူဧါ federal န့ၣ်လၢအရံၣ်လီၤဖူဧါ ခီပညီရံၣ်ထီစံးတၢ်န့ၣ် ပထၢၣ်ထံလီၢ်ကီၢ်ပူၤလၢဒ်သိးလၢပတဲလဲၣ် ပကဂဲၤဆၢထၢၣ်က့ၤလၢပနီၢ်ကစၢ်ဒၣ်ဝဲတၢ်ပၢလီၤသး ပလီၢ်ကီဒၣ်ဝဲပကစၢ်သုးမုၢ်သံၣ်ဘိပဒိၣ်ပပှၢ်လၢအတၢ်ပၢတၢ်ဆှၢဒၣ်ဝဲလၢ ပတလီၢ်ကီကလုာ်ဒိၣ် က့ၤမၤဃါဃုာ်လိာ်သးဒီးကလုာ်ဒိၣ်ဘၣ် ပအိၣ်လီၤဆီ ကဲဒ်သိးပရံၣ်ထီဝံၤလံ ပဆၢထၢၣ်လၢတၢ်ဘၣ်ကိးဘၣ်လၢမုၢ်ထီၣ်ဖိဒီး အဃိန့ၣ် ပအိၣ်ဆၢထၢၣ်လံဘျီန့ၣ်ဒီး အဝဲဖုဒီးကက့ၤလၢ federal ကက့ၤလီၤလၢ ပျ့ၤပနါန့ၣ်ဒီး ကက့ၤလီၤပျ့ၤပနါဖုန့ၣ်ဒီး အဝဲအိၣ်ဆိးက့ၤထံဖိကီၢ်ဖိဒီး ထံဖိကီၢ်ဖိဘှံးသုပြံအသီဘူၣ်ဘၣ် တၢ်တဖုန့ၣ်န့ၣ် အရံၣ်လီၤန့ၣ် တၢ်တဖုန့ၣ် အရံၣ်လီၤတဖုန့ၣ်ဒီး ထံဖိကီၢ်ဖိသီဘူၣ်နီတစဲးဘၣ်ခဲအံၤန့ၣ် ဒီးတုၤဒၣ်လဲာ်လၢနကွၢ်တုၤလၢ တၢ်ခိၣ်နၢ်ခဲအံၤ လူၤဆဲးကျၢကွၢ်ဒီး ပဒီပုၢ်ဒီဝဲၢ်လၢယဆဲးလၢ phone တၢ် စးယါလၢဒဲကၠူၣ်န့ၣ် ယတဲတၢ်ဒီးပှၤကညီတဘျုးဂၤ နလၢ မ့မ့ၢ်လၢ အဝဲ ပတဲလဲၣ် အ Starlink တၢ်န့ၣ် ပခိၣ်ပှၤနၢ်ပ့ၤလဲၣ်ကၠီလံ တဲဒၣ်ထံဖိကီၢ်ဖိကွၢ်တၢ်ကစီၣ် ထံဖိကီၢ်ဖိကွၢ်တၢ်ကစီၣ်ဘျီန့ၣ်ဒီး အတၢ်ဟးဆှၢနါစိၤတၢ်ကလုၢ် ဟးဆှၢနါစိၤတၢ် ဟးတဲနါစိၤတၢ်အဃိသတးန့ၣ်န့ၣ် အမၢဘၣ်ထံကီၢ်ပဒိၣ်ပံးဝဲဒၣ် ခိၣ်နၢ်လၢလီၢ်ခၢၣ်သးနဲၣ်လီၤဘျီန့ၣ် နဲၣ်လီၤလၢကီၢ်ရ့ၣ်ကီၢ်ဆၣ် ဘျီကီၢ်ရ့ၣ်ကီၢ်ဆၣ်တဲသုမ့ၢ်တန့ၢ်အခွဲးလၢပဟံၣ်သုဘၣ်န့ၣ် သုမ့ၢ်အိးထီၣ်န့ၣ် ပမ့ၢ်ချုးန့ၢ်သုန့ၣ် သုကဘၣ်လဲၤအိၣ်လၢတၢ်ဒုးဃာ် ယဲၢ်သီ ဒီးအီၣ်လီၤက့ယိာ်ယဲၢ်ပီၢ် အန့ၣ်န့ၣ် ပတဲဘၣ်တၢ်ဒီးထံဖိကီၢ်ဖိလၢပဆဲးအီၤလၢ phone ဖးညါန့ၣ် တဲဝဲဒၣ် ခိၣ်နၢ်နဲၣ်လီၤဝဲကန့ၣ် ခီဖျိလၢထံဖိကီၢ်ဖိတနီၤန့ၣ် မ့ၢ်ဆဲးကျၢလိာ်သးထံချၢကီၢ်ချၢန့ၣ် ကဆှၢတၢ်ကစီၣ်တဲဒၣ် အဃိသတးန့ၣ်ဒီး တၢ်တခါခါန့ၣ် မ့မ့ၢ်တၢ်တမံၤမံၤဒ်သိးပတဲအရ့လီၤတဖုန့ၣ် တီၢ်မုၢ်ဘျ့ၣ်ကွံလီၤ. ပှၤသီၣ်တဘူၣ်နီသဲတဘူၣ်နီတဂၤဘၣ်. အဝဲန့ၣ်ပတဲဘၣ်တၢ်လၢ phone ပဆဲးလၢ phone နီၣ်ဂံၢ်လီၤ. အဃိသတးဒ်န့ၣ်အသိး တၢ်ခဲလၢာ်ခဲဆ့န့ၣ် တၢ်လၢပအဲၣ်ဒိးတဲန့ၣ်ဒီး ပအိၣ်လၢတၢ်ဟၢလံ ပမ့ၢ်တတဲဘၣ်သ့ ဘၣ်ဆၣ်နာ်က့န့ၣ် တၢ်ဘၣ်ပုၢ်ဒ်သိးတၢ်ဘၣ်ဝဲ ဒ်သိးပသရၣ် န့ၣ်တီတဲမ့ၢ်ကၢၢ်န့ၣ် တၢ်လၢဒုၣ်ဒါန့ၣ် အခဲအံၤန့ၣ် အပူၤကွံာ်ဒ်သိးမ့ၢ်လၢကီၢ်ပယီၤဆဲး အနီၣ်တယၢ်န့ၣ် နက့ၤကွၢ်လၢညါန့ၣ် အဆၣ်အိၣ်တိၢ်ရဲၣ်တဖျၢၣ်တဖျၢၣ်တဖျၢၣ် အကိးန့ၣ်အိၣ်တဖျၢၣ် နာ်က့ခဲအံၤနက့ၤမၤဝဲတဖျၢၣ်လီၤ. ဒီးအဝဲအထံကီၢ်န့ၣ်သူဝဲဒၣ်လၢ ဘိဒါနဲၣ်ငါ နကွၢ်လၢအပာ်ဖျါနီၣ်တယၢ် အဘီပာ်လၢတၢ်ဖီခိၣ် ဘျီန့ၣ် အလါအဲၣ်အိၣ်လၢတၢ်ဖီလာ်ဒီး အဃိန့ၣ် ကိးလီၤဝဲဒၣ်လၢ ကဒိၣ်ဝဲဒၣ်တဖုလီၤ. တၢ်ခဲလၢာ်ခဲဆ့န့ၣ် ဖျိးဆးဝဲလၢာ်လံ. အဃိသတးန့ၣ်ဒီး ပဝဲဒ်သိးပမ့ၢ်ကမျၢၢ်တဂၤ ပကွၢ်က့ၤဟီန့ၣ် တၢ်ဝဲအံၤန့ၣ်ဒီး အိၣ်တထံၣ်လၢဝံတဘိၣ်မူတဲဝဲလီၤ. ဃဲၤကနၢၤက့ၤတၢ်လၢခံ ဃဲၤနီၣ်ဘှဲၣ်ဘီကနၢၤက့ၤတၢ်လၢခံန့ၣ် ဘီထၣ်လူကျဲတဘိအံၤလီၤ. ထံဖိကီၢ်ဖိမ့ၢ်တဂဲၤဆၢထၢၣ်ဘၣ်န့ၣ်ဒီး မုၢ်နံၤဝဲအံၤဒ်တမ့ၢ်တၢ်ညီလၢအဂီၢ်ဘၣ်. ကဘၣ်ဂဲၤဆၢထၢၣ်ဒၣ်တၢ်လီၤ. ဒီးထံဖိကီၢ်ဖိန့ၣ်ဒီး ကနၣ်ကီပုၢ်ကိးဝဲၤကိးလၢတၢ်က့ၤလၢအသိအဝဲၤ တၢ်က့ၤလၢအဂီၢ်ဝဲၤဒီး ကဘၣ်ပာ်သူၣ်ပာ်သးကိးဂ့ၤဝဲ တၢ်ကယူၤလီၤအီၤလီၤ. နာ်က့ဒီး တၢ်သုတယူၤလီၤန့ၣ်ဒီး တၢ်မ့ၢ်ယူၤပုၢ်ဒ်သိးတၢ်ယူၤဝဲၤ တၢ်မ့ၢ်ယူၤဝဲၤဒ်သိးတၢ်ယူၤပုၢ်အဃိန့ၣ် ပတဲတၢ် ဒီးက့ၤကွၢ်က့ၤတၢ်စံၣ်စိၤ အဃိပှၤသးပှၢ်တဲ ဃိာ်မုၢ်ဒိၣ်လီၤဂီၢ်ဘုၣ်ဘ့ ကိၢ်မုၢ်ဒိၣ်လီၤဂီၢ်ဘုၣ်ဘ့ လူၤလၢဃီသူလူၤတဂ့ၤ လူၤလၢဃီဂီၤလူၤတဂ့ၤ ထုးလီၤလူၤသီဒီးဖီဒ့ ပၢၢ်လၢလဲၣ်တဒီးလၢလ့ ပလူၤသီဖီဒ့ ပဘၣ်ဂဲၤဆၢထၢၣ်က့ၤလီၤ. ပဘၣ်ဂဲၤဆၢထၢၣ်က့ၤလီၤ. ပမ့ၢ်တဂဲၤဆၢထၢၣ်ဘၣ်ဒီး တညီဘၣ် တၢ်လၢယအဲၣ်ဒိးတဲန့ၣ် သုဝဲသုထံၣ်ဒ်လဲၣ်နၤ ခီမ့ၢ်န့ၣ် နတဲအရ့ထီတဖုန့ၣ် ပှၤခွ့ပာ်လီၤထံပှၤခံဃၢလီၤ. အရ့လီၤက့ၤတဖုန့ၣ် တီၢ်မုၢ်ကဘျံးဆူကၠူအံၤလီၤဒၣ် ပှၤခွ့မ့ၢ်ပာ်ဘၣ်မ့ၢ်ပှၤခံဃၢကတၢၢ်မး ပှၤလၢအတဲတၢ်တဘူၣ်တကဲတူၢ်ဆူၣ်အသးန့ၣ် အသးသမူကအိၣ်ဒံးမး ဒ်သိးန့ၣ် ကၢဆံတဲပှၤလၢအပၢၤအသးခိၣ်န့ၣ် ပၢၤအသးသမူအိၣ်ဒ်န့ၣ် တလီၢ်ကီလီၢ်ကီတၢ်အိၣ်မူဒီးလဲၤဒံးကီဒ်ဃံဒ်ဃံန့ၣ် အရ့လီၤတဖုအံၤန့ၣ် ဒ်ဘျံးပံးလီၤနာ်က့ ပှၤလၢအခွ့ပာ်န့ၣ်ပှၤခံဃၢ တီၢ်မုၢ်န့ၣ်ကဘျံးသုကၠူအံၤလီၤ ပှၤခွ့မ့ၢ်ပာ်န့ၣ် ဘၣ်မ့ၢ်ပှၤခံဃၢကတၢၢ်လီၤဒီး မ့ၢ်တဲနၤဒီးပှၤန့ၣ် ပကဲပှၤခံဃၢဧါ မ့ၢ်တဲန့ၣ် ဒီးဝဲဒ်သိးပှၤဒၣ် ပတအိၣ်လၢပှၤရ့လီၤဒီး ပှၤလၢ်လဲၤလူဒီးလၢ media ထံလီၢ်ကီၢ်ပူၤအလၢ်ဘူၣ်ဘၣ် အလၢ်လီၤသရၣ်ကၤလံလါဂၤ တဲဒၣ် ပှၤလဲၤအိၣ်ကိးဘျီဟးပပံဒီး ယတနၢ်ပၢၢ်ဘၣ် လၢပှၤတဲအရ့ထီရ့လီၤမ့ၢ် ဝဲန့ၣ်ပကဲလၢပှၤတခွ့ သ့ၣ်ဖိလၢအရ့လီၤ ပရ့ထီန့ၣ် ပရ့ထီစံးတၢ်န့ၣ် တၢ်လၢဝံအတၢ်ကတိၤန့ၣ် တၢ်လၢရ့ထီစံးတၢ်န့ၣ် ပှၤလၢဂဲၤဆၢထၢၣ်က့ၤ ကဆၢထၢၣ်လၢ အနီၢ်ကစၢ်တၢ်ပၢလီၤသးသ့ၣ်တဖၣ်န့ၣ် တၢ်ကတိၤအီၤလၢကျဲဘိဘိလီၤ. တၢ်ကဒုးဒွဲၣ်စံးအီၤ တၢ်ကတဲအီၤဒီးဖိတၢ်ဒဲးအီၤဒီးဖိသၣ် ပှၤကူၣ်ဘၣ်ကူၣ်သ့ ပှၤတကူၣ်ဘၣ်ကူၣ်သ့ ပှၤကတဲအမျိုးမျိုးလီၤမး. ပှၤတခွ့ပာ်ကိးဂၤဒဲးလီၤတခါန့ၣ် ပှၤခွ့ပာ်ဒီးပှၤဒံၣ်ပှၤဒဲး ပှၤအီၣ်နုၢ်အီၣ်ဆူၣ် ပှၤဘံၣ်တူၢ်ဘံဃာ်လီၤတဲဒၣ်န့ၣ်နပၢၢ်လီၤလံ ယဆိကမိၣ်သးလၢ မ့ၢ်ကပာ်လၢပှၤခံဃၢအကျါ ပှၤခံဖုအကျါန့ၣ် ယဆိကမိၣ်တဘၣ်ဘၣ်တခါန့ၣ်ဟီခီမ့ၢ်နကွၢ်ကီၢ်သူလ့ၤ ဂဲၤဆၢထၢၣ်ခဲ နကွၢ်ပှၤတဲတၢ်ထံၣ် နကွၢ်အဂ့ၤတကွဲတအိၣ်ဒီး ဒီးဖိဒံဖိသၣ်ဒီးမုၢ်လံၤမုၢ်ပှၢ် သီၣ်မျိုးမျိုးဒီး တဲလၢကီၢ်ပူၤဘူၣ် တဲလၢကီၢ်ချၢဘူၣ် ဘူၣ်ခဲလၢာ်ခဲဆ့ မ့ၢ်လၢကီၢ်ပူၤဝဲဒၣ် ဘှ့ၣ်သုကၠူအံၤ တယုၢ်တုၤကျါတဲဒၣ် ကီမ့ၢ်လီၤ ပှၤအိၣ်လၢကီၢ်ပူၤန့ၣ်ဒီး မ့မ့ၢ်လၢ သ့ၣ်ဖိလၢအရ့ထီတဖုန့ၣ် ကွၢ်လၢဘၣ်သးတဲန့ၣ်က့ တဲဘူၣ်ခဲလၢာ်လီၤ တဲဘူၣ်ခဲလၢာ်လီၤ မ့မ့ၢ်လၢအရ့လီၤတဖုဒီး ပှၤလၢအိၣ်လၢကီၢ်ပူၤတဲနၤကၠိတဘူၣ်ဘၣ်တၢ်ဖုန့ၣ် ဘှ့ၣ်သုကၠူအံၤလီၤ အကဲဘၣ် သ့ၣ်ဖုလၢအရ့လီၤန့ၣ် ရ့လံမး ခါခဲအံၤန့ၣ် ရ့လီၤ ရ့လံ လၢအရ့ထီန့ၣ် ကဘၣ်စးထီၣ်နိၣ်ခံလီၤ ဘၣ်စးထီၣ်နိၣ်ခံလီၤ ရ့ထီၣ်က့ၤလံ အဃိန့ၣ် ဒ်သိးမုၢ်ကီၢ်ပတဲန့ၣ် ပ federal န့ၣ် အနံၣ်70ဘျဲၣ်လံယၤ federal လၢအရ့လီၤတဖုန့ၣ်လီၤ ပှၤအိၣ်ဒီးတြဲၤခဲအံၤလၢပှၤအဲၣ်ဒိး ပအိၣ်တကဲလၢၤဘၣ်အဃိန့ၣ် ပှၤအဲၣ်ဒိးဃ့ထီၣ်လၢတၢ်သဘျ့ကိၣ်သဘျ့ဘၣ်မး တၢ်နိၣ်စါကွၢ်လၢတၢ်တီခိၣ်ရိၣ်မဲတခါန့ၣ်အပူၤ အနံၣ်ပှဲၤလီၤဒီး အဆံးခါတိၤဘၣ်ကီလီၤဒီး အဃိန့ၣ် ကျဲမ့ၢ်အိၣ်ဒီးတဘိဒီး နဘၣ်ဃုအကျဲဒီး ပှၤမ့ၢ်ရ့လီၤဒီး နဘၣ်ရ့ထီၣ်ဧါ န့ၣ်ဒီး ကျဲကဟဲဒ်လဲၣ်ဒ်လဲၣ် အနိၣ်လၢပှၤဒီး နဘၣ်မၤဂဲၤလိာ်နပှၤကလုာ်အဂီၢ်ဒ်လဲၣ်န့ၣ် အခဲန့ၣ် တၢ်ခွဲးတၢ်ယာ်အိၣ်ခူသူၣ်ဒီဒူၣ်ဒံးလၢ ပှၤကသဘျ့ထီၣ်အဂီၢ်န့ၣ် ကျဲအိၣ်ဒံးလီၤမးနီၤ နာ်က့ ယဲအံၤတဲပၠးစၢၤပှဲၤလီၤမးနီၤ နာ်က့တၢ်လၢဘၣ်ပလီၢ်သးဒီး တၢ်ကလံၣ်ဝဲတၢ်ကလီဝဲန့ၣ် ကဟဲရ့လီၤဒီဒူၣ်လီၤ. တၢ်ကဟဲလံာ်ဝဲလၢကျိလၢဝဲ တၢ်ကဟဲဆါ free န့ၣ် ပဘၣ်ဟ့ၣ်လီၤတၢ်မနုၤ တၢ်တဘၣ် တၢ်ကဟဲလံာ်လီၤဝဲလဲလဲလီၤ. နပဝံဒီးဝဲန့ၣ် ပတၢ်ခွဲးတၢ်ယာ်တအိၣ်နီတမံၤအပအိၣ်လၢပှၤ federal န့ၣ် နချၢဃ့ကလၢာ်နဝံန့ၣ် တၢ်စုတၢ်ဝဲ နဝံန့ၣ်ပှၤတၢ်ကဟဲလၢပှၤဟ့ၣ်နၤကျိၣ်စ့န့ၣ် ဘၣ်ဆၣ်သနာ်က့န့ၣ် နကစၢ်တၢ်ခွဲးတၢ်ယာ်တအိၣ်ဘၣ် အဝဲန့ၣ် အဝဲန့ၣ်ပှၤရ့လီၤပှၤဘှ့ၣ်ပြ့လီၤ နပုၢ်နဝဲၢ် တၢ်မၤခဲဘှ့ၣ်လီၤ. ဘၣ်ဆၣ်မုၢ်ကိၢ်တနံၤန့ၣ် အခါဟဲဒၣ်ဝဲ အခါဟဲဘျီဒီးသီၣ်ဒီး အခါမ့ၢ်ကဒီးသီၣ်ခဲလၢာ်လီၤ. အရ့ နာ်က့ဝံတဘိၣ်မူအတၢ်ကတိၤဒ်တထံၣ်ဒ် လၢတဲဒၣ်မုၢ်တနံၤန့ၣ် မုၢ်တြီၢ်ပူၤန့ၣ် တၢ်ကခံးသုဆွံလီၤ. ပှၤဒွဲၣ်သိတကဲဘၣ် ပှၤဒွဲၣ်ချါတကဲဘၣ် ပှၤဒွဲၣ်ကကဲလၢထံလုၢ်သၣ်လီၤ. နခါန့ၣ်ဒိးတဲကီး ဖုသီသံၣ်အီၤဒီး လီၤမၢ်လိာ်ကၢ်တဂီၢ်တၢ်ကဲ အခိၣ်သးဒီး ခီဖျိတၢ်တၢ်ထံလုၢ်သၣ်န့ၣ် နီၢ်လီနီၢ်ပျီၤလီၤမး. ဒ်သိးပှၤလွဲနၤလၢကျိၣ်လၢစ့ဒ်ဒ်ကါ တၢ်လၢ federal န့ၣ် နမ့ၢ်က့ၤကွၢ်တၢ်စံၣ်စိၤလၢခိၣ်နၢ်ဒီးလီၤစုန့ၣ် တၢ်သးကညီၤတအိၣ်လၢၤန့ၣ် တုၤလၢတၢ်ပာ်ဝးနုာ်လီၤလၢစ့အကလၢၤပူၤလၢတၢ်လွဲကွဲလၢကျိၣ်ဖိလၢစ့ဖိန့ၣ်တဲဒၣ် ပမ့ၢ်က့ၤကွၢ်ခိၣ်နၢ်လၢနမံၤအတၢ်စံၣ်စိၤန့ၣ် အထုးလီၤတကွဲၤ ဂီၢ်နာ်က့ဝဲတကွဲၤတထီလၢၤဘၣ်. တၢ်လၢဒုၣ်ဒါထံရူၢ်ကီၢ်သဲးန့ၣ် ယတဲနၤ နကၠိလၢအကထိတမ့ၢ်တၢ်ညီဘၣ်. ဝဲဆိမ့ၢ်ကလၢနတဲတၢ်ကခံလီၤ ပှၤဒွဲၣ်တၢ်တကဲလၢၤဝဲ ဒွဲၣ်မ့ၢ်ကဲလီၤထံလုၢ်သၣ် ဆိနၤနၤပှၤပမ့ၢ်နဝဲထံလုၢ်သၣ်ဟီဒီး ဆိကမိၣ်သးန့ၣ် တၢ်လၢထံလုၢ်သၣ်န့ၣ် တၢ်နီၢ်လီနီၢ်ပျီၤမးတကျါန့ၣ် ဖုနယါဝဲထံ နထံၣ်ဒ်လဲၣ် ပတဲတၢ်အံၤ ဒီး ပတဲတၢ်ကိးဂၤဒဲးဒီး ဒ်သိးပဒိၣ်တကိးထီၣ်ညၣ်န့ၣ် အိၣ်ဒီးအပြံတနီၤသွါတနီၤလီၤ. ဒီး ဖီမ့ၢ်သ့ဒီးပဘဲခဲလၢာ်လီၤ. အပြံဂ့ၤအသွါဂ့ၤ ဖီမ့ၢ်သ့ပဘဲခဲလၢာ်လီၤ. ဒီးန့ၣ်ဒီး ယကတဲလီၤတိၢ်လီၤဆီဒုး တအိၣ်တၢ်နီတမံၤဘၣ်မး. နာ်က့ဒီး ခဲကနံၣ်အံၤန့ၣ် ယအဲၣ်ဒိးတဲဆၢက့ၤဝဲဒၣ် ဖိၣ်ဃဲကီၢ်ချၢမ့ၢ်ဒံး, ခဲအံၤန့ၣ် နအိၣ်ဖဲလဲၣ်, ခဲအံၤန့ၣ်နအိၣ်လၢကီၢ်ချၢ, နအိၣ်လၢနကီၢ်ချၢနမ့ၢ်မနုၤလဲၣ်, နမ့ၢ်ဖိၣ်ဃဲ နမိၢ်တအိၣ်ပၢ်တအိၣ်ဘၣ်အဃိန့ၣ် အဝဲ နဘၣ်ဆးကီၢ်ဆၢ, ဒ်မိၢ်ပၢ်ဖံဖုမၤထါန့ၣ်, ဖိၣ်ဃဲလၢပျၢၤ ဖိၣ်ဃဲပူၤ ဖိၣ်ဃဲခဲအံၤဘၣ်ကတိၤ နဘၣ်တဲကိးမုၢ်နံၤလီၤ. ဒ်သိးဒီးပှၤကသ့ၣ်ညါက့ၤကီၢ်သူလ့ၤဒီး ပှၤကပၢၢ်ထီၣ်ဖျိထီၣ်က့ၤ, ကသ့ၣ်ညါက့ၤကီၢ်သူလ့ၤထံဆၢကီၢ်ဆၢအဂီၢ်န့ၣ်ဒီး နဘၣ်ဆးကီၢ်ဆၢ ဒီးနမ့ၢ်ပှၤတဂၤလၢကဲထီၣ်ဝဲဒၣ် ပှၤသ့ၣ်ညါခီဖျိလၢနတၢ်ကစီၣ်န့ၣ် နကိးလီၤနသး ဒ်ယတဲအသိးန့ၣ်ဒီး ဖိၣ်ဃဲကီၢ်ချၢ ဖိၣ်ဃဲကီၢ်ချၢ, အဃိနဘၣ်ဆးကီၢ်ဆၢ, ဖိၣ်ဃဲလၢပျၢၤ ဖိၣ်ဃဲပူၤ ဖိၣ်ဃဲခဲအံၤဘၣ်ကတိၤ, ဖိၣ်ဃဲခဲအံၤန့ၣ် နဘၣ်ကတိၤတၢ် နတတိၤတၢ် ခဲအံၤန့ၣ် ပှၤတ့ထီၣ်လံ ဖိၣ်ဃဲအ border မနုၤမတၤအဃိန့ၣ်ဒီး ဖိၣ်ဃဲကူၣ်ဘၣ်ကူၣ်သ့ထီၣ်လီၤ. အဃိန့ၣ် ဆူမဲာ်ညါန့ၣ် ဖိၣ်ဃဲကဘၣ်ကဲစီၤပၤလီၤ. လၢပှၤကညီတၢ်စံးပာ်အဖုပှၤမူတဲဝဲဒၣ် တၢ်လၢဖုစံးဖုကမၤန့ၣ် ကဲထီၣ်ဒၣ်ဝဲဃါပနၢ်လီၤ. ဖိၣ်ဃဲဖုကီၢ်ကျၢၤကျၢၤ ကလုာ်ဒိၣ်န့ၣ်ဖုကဃၣ်ဒူချၢတဲဒၣ်, ဖိၣ်ဃဲဖုခီၣ်မးမး ကလုာ်ဒိၣ်ဖုကဃၣ်ကဒါ အဃိန့ၣ် ဒ်န့ၣ်အသိးန့ၣ်ဒီး အခဲအံၤန့ၣ် ပမ့ၢ်ပှၤတကလုာ်လၢ ပကဲထီၣ်ဖိၣ်ဃဲ ပဘၣ်ဟးမူက့ၤလၢ ပှၤထံပှၤကီၢ် ပှၤတၢ်ခုကယာ်ဖီလာ် ဒ်သိးပှၤကွၢ်မူက့ၤဖိၣ်ဃဲလီၤ. ပလဲၤဆူအီစထြ့လယါ ပပဒိၣ် လၢအကခုကယာ်ပှၤတအိၣ်နီတဂၤ, ပဘၣ်သန့ၤသးလၢအီစထြ့လယါအပဒိၣ်ပပှၢ် အတၢ်ခုကယာ်က့ၤပှၤ, ပဟဲဆူအမဲရကၤ ပပဒိၣ်ပပှၢ်လၢအကခုကယာ်ပှၤတအိၣ်နီတဂၤ, ဒီးပဘၣ်ဒိးသန့ၤပသးဒီး ပှၤလၢအခုကယာ်ပှၤန့ၣ် ကမ့ၢ်ဝဲဒၣ် အဝဲကီၢ်အမဲရကၤအပဒိၣ်ပပှၢ် အဲၣ်ဘၣ်သးကညီၤပှၤ ကွၢ်မူကွၢ်ကဲပှၤ ဒ်သိးဖိၣ်ဃဲမိၢ်တအိၣ်ပၢ်တအိၣ်, ပက့ၤလၢကီၢ်ပူၤဒီး ပမိၢ်တအိၣ်ပၢ်တအိၣ်, ခီမ့ၢ်ပက့ၤလၢပဟံၣ်ဒီးပမိၢ်ပၢ်တအိၣ်, ဒ်န့ၣ်အသိးန့ၣ်ဒီး အခဲအံၤဃီန့ၣ်ဒီး ဖိၣ်ဃဲကီၢ်ချၢန့ၣ် ဘၣ်တၢ်တ့ထီၣ်န့ၢ်အီၤ border ဒီးတၢ်ဆှၢအီၤလၢကၠိလံ ဒီးမဲာ်ကၠီၣ်ထီၣ်နးကၠီၣ်ထီၣ်ဘၣ်ဒီးဘၣ်ကတိၤတၢ် အဃိန့ၣ် တၢ်ဝဲန့ၣ်မ့ၢ်ဝဲဒၣ် ယတၢ်တဲနၢ်ပၢၢ်ဘၣ်ဃး မိၢ်ပၢ်ဖံဖုအတၢ်စံးပာ်ဒီးဝံမိၢ်ကလုၢ်ကထါတၢ်တမံၤခဲအံၤ, ဒီးမ့ၢ်သံကွၢ်ဆူညါဆူညါဒီးတၢ်လၢယနၢ်ပၢၢ်ယကတဲက့ၤမး, တၢ်ဘျုး ယအဲၣ်ဒိးတဲအီၤတခါ, ယအဲၣ်ဒိးတဲအီၤတခါ, ဘၣ်မနုၤလဲၣ် လၢပဟဲလၢထံသၢဘ့ၣ်ကီၢ်သၢဘ့ၣ်န့ၣ် အပူၤကွံာ်ယတဲ ပှၤမ့ၢ်ပာ်သူၣ်ပာ်သးန့ၣ် ယတဲတဘျုးဘျီ, ဘၣ်ဃးပဟဲအိၣ်လၢထံချၢကီၢ်ချၢန့ၣ် အဝဲန့ၣ်အိၣ်ဒၣ်လၢတၢ်စံးပာ်ပူၤ ဒ်သိးပဖု သီသ့ၣ်တဲလီၤ ပှၤသးပှၢ်တဲဒၣ် ကိးမုၢ်ဒိၣ်လီၤလဲၤဂီၤဂီၤ, ကိးမုၢ်ဒိၣ်လီၤပှဲၤကျိ, ကိးမုၢ်ဒိၣ်လီၤပှဲၤကျိ, လူၤလၢဃီသူလူၤတဖျိ, လူၤလၢဃီဂီၤလူၤတဖျိ, ပိာ်ဃဲလူၤလၢတပိာ်ဘိ ပိာ်ဒီးမူပိာ်ဒီးတကိး, ပဟဲလၢထံချၢကီၢ်ချၢန့ၣ် ခီဖျိလၢပူၤဃဲတိၤ တၢ်ကီတၢ်ခဲ ဘၣ်မနုၤလဲၣ်န့ၣ် ပဟးထီၣ်လၢအခီၣ်ထံး ပကထါလၢအခီၣ်ထံးဒၣ် ထံဂၤဟးဂီၤထံလ့ၤလၢာ် ကီၢ်ဂၤဟးဂီၤကီၢ်လ့ၤလၢာ် ပုၢ်တနီၤဃံးလၢထံချၢ ဝဲၢ်တနီၤဟးလၢကီၢ်ချၢ အိၣ်တ့ၢ်မိၢ်ဖိခီၣ်ဒုၣ်ဒၢ ထူၣ်က့ၤတဲာ်က့ၤကီၢ်ဆၢ ထံဂၤဟးဂီၤထံရဲၣ်ရီၤ ကီၢ်ဂၤဟးဂီၤကီၢ်ရဲၣ်ရီၤ မှံဘၣ်ဃ့ၢ်အမဲာ်ထံလီၤ ပှၤဘၣ်ဟးအမဲာ်ထံလီၤ အိၣ်တ့ၢ်ဒ်ထံလီၢ်ကဝီၤဖီၣ်ဖူဃူပျၢ်ကီၢ်ဒီး မုၢ်ကလၢအဝဲဟးထီၣ်ခီၣ်ထံး ဘၣ်န့ၣ် ဃိာ်မုၢ်ဒိၣ်လီၤပှဲၤကျိ ဃိာ်မုၢ်ဒိၣ်လီၤပှဲၤကျိ လူၤလၢဃီသူလူၤတဖျိ လူၤလၢဃီဂီၤလူၤတဖျိ ပူၤဃဲလူၤလၢတပိာ်ဘိ ပိာ်ဒီးမူပိာ်ဒီးတကိး မ့မ့ၢ်ကကွၢ်တၢ်ဘၣ်တၢ်သ့ဒ်လၢညါခီ လီၢ်ခၢၣ်သးအိၣ်ဒံးတၢ်ဘၣ် ပှၤကဟဲလၢထံချၢကီၢ်ချၢန့ၣ် တမ့ၢ်တၢ်ညီဘၣ်. ဘၣ်ဆၣ်နာ်က့ မုၢ်တနံၤလၢတၢ်ကီတၢ်ခဲအဖီခိၣ်န့ၣ် ပဟဲတုၤ ပဟဲတုၤလီၤန့ၣ် ပှၤသူကွၢ်ဝဲဒၣ်မ့ၢ်ကက့ၤလၢ ပှၤဟဲထံချၢကီၢ်ချၢန့ၣ် ကက့ၤဘၣ်ဒံးဧါ ထါန့ၣ်တဲဒၣ် တပုၢ်သီၣ်ကီၤလၤဝ့ၢ်သဲ လဲၤမုာ်လဲၤတလဲၤမုာ်လဲၣ် နကွၢ်ပဟဲတနီၤနီၤ ဘၣ်ဟီၣ်ဘၣ်ယဲၢ်လီၤ. အီၣ်ကီၢ်ကတီၤကီၢ်မ့ၢ်ဂ့ၤ သူလ့ၤအီၣ်မီကဝံၤက့ၤ အလၢခံကတၢၢ်န့ၣ် သူလ့ၤဖိကဘၣ်က့ၤဒံးလီၤ. အဃိန့ၣ် တဘၣ်သးဆံးတဂ့ၤ သးဟးဂီၤတဂ့ၤ တၢ်ဘၣ်တဲန့ၣ်တဲ ပတဲခဲန့ၣ်မ့ၢ်ပအဲၣ်လိာ်သးပတဲ ပှၤတဂၤပမ့ၢ်တအဲၣ်အီၤန့ၣ် ပတတဲဘၣ် ပမိၢ်ပၢ်ဖံဖုတဲ ပှၤကညီတဂၤပမ့ၢ်တအဲၣ်အီၤန့ၣ် အသူအဝါအကံၣ်ဃ့အကံၣ်မၤ အတဘၣ်ဃးဒီးပှၤ ပတတဲဘၣ်. ခီဖျိလၢပတဲန့ၣ် ပမ့ၢ်ပှၤတကလုာ်ဃီ ပတူၢ်ဘၣ်တၢ်တမံၤဃီ ဒီးပဒိၣ်ထီၣ်တမံၤဃီ ပလီၤဘှါအထံးတခါဃီအဃိန့ၣ် ပတဲဒီးပဘီဘၣ်ထီၣ်ဟူလိာ်သးလီၤ. ပှၤမ့ၢ်ကနၣ်ဒီးပှၤ မ့ၢ်လီၢ်ကီတၢ်မုာ်တၢ်ခုၣ် မ့ၢ်လီၢ်ကီတၢ်ဃူတၢ်ဖိး မ့ၢ်လီၢ်ကီထံကီၢ်ဒီး ပဝဲကိးဂၤဒဲးပမူပဒါလီၤ. ပတဘၣ်ဆိကမိၣ်လၢ ပသ့လီၤဆီဘၣ်လီၤဆီ တဖံးတမၤဘၣ်ဒီး ဟးတဲနါစံၣ်တ့နါစၢၤတဂ့ၤ. ပှၤသ့ၣ်တဖၣ်န့ၣ် မုၢ်တနံၤအလီၢ်ကီပှ့ၤက့ၤပှၤ ပတၢ်စံးတၢ်ကတိၤန့ၣ် တမ့ၢ်တၢ်ညီလၢအဂီၢ်ဘၣ်. အဃိတၢ်လၢပအဲၣ်ဒိးတဲတၢ်အါတစှၤလၢနၣ်ရံၣ်ဝဲလီၤ. သုဝဲသုဆိကမိၣ်ကလဲၣ်. အဝဲဒၣ် အမ့ၢ်လီၤ ဒ်သိးနတဲန့ၣ် ဒီးမ့ၢ်ဒၣ်ပဟံးခီဟံးနီၤရထံမ့ၢ်နီၤ, မုၢ်မဆါတနံၤညါဒီး အဝဲ2026ထီၣ်လံအဃိန့ၣ် ပဝဲနၤပှၤဒုးအီၤဒီး ပတဲလၢ ပက အိၣ်စါကွၢ်လၢ ဒ်သိးတၢ်ခါထီၣ်ခီၣ်တခါအံၤမ့ၢ်နီၤ, ဘၣ်ဆၣ်ဒီးပအဲၣ်ဒိးတဲယဲန့ၣ် ပဝဲခဲလၢာ်န့ၣ် ပပှၤကလုာ်လၢထံလီၢ်ကီၢ်န့ၣ် တဘျီဘျီကဆိကမိၣ်လၢပတဲထီဒါ ဘၣ်ဆၣ်ပတထီဒါအဝဲသ့ၣ်တဖၣ်မ့ၢ် တၢ်လၢပအဲၣ်ဒိးတဲယဲန့ၣ် မုၢ်မဆါတနံၤညါခီဖျိလၢတၢ်ထူးတၢ်တီၤသ့ၣ်တဖၣ်ဃၢယူၢ်လၢ်ဒံးအဃိန့ၣ်ဒီး အခါဘၣ်လၢ အဝဲဒၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဟဲနုာ်လီၤအီၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ် ဆိကမိၣ်တၢ်ဂၤတချုးတတုၤတတီၤဒံးခဲလၢာ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပဝဲလၢ ဂုာ်ကျဲးစၢးဂဲၤဆၢထၢၣ် ပာ်ဖှိၣ်ထီၣ်က့ၤသးမုၢ်မဆါတနံၤညါလၢ ဒ်သိးတၢ်အဲၣ်ဘၣ်ပပှၤကလုာ်လၢထံလီၢ်ကီၢ်ပူၤလီၤ. ဘၣ်ဆၣ်နာ်ပှၤကလုာ်ထံလီၢ်ကီၢ်ပူၤန့ၣ် တထံၣ်လၢပအဲၣ်အီၤဘၣ် အခါခဲအံၤန့ၣ် ဒီးပမၤတသ့ဘၣ် ဒီးပအၢၣ်လီၤ ပဂံၢ်ဆံးဘါစၢ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲဒ်သိးလၢပခိၣ်ပနၢ်ဒိၣ်လၢ ပတဲလၢလဲၤဝဲဒၣ်လၢ လဲၤတ့ၢ်လံဝဲသ့ၣ်တဖၣ်လၢ တၢ်ဖီၣ်ဃံးအီၤလၢကီၢ်ပယီၤတဖၣ်နာ်က့န့ၣ် ခဲအံၤန့ၣ် အတၢ်ကီတၢ်ခဲအိၣ် ပနၢ်ပၢၢ်စၢၤအီၤလီၤ. အဝဲဒၣ်မ့ၢ်ဒၣ်တၢ်လဲလိာ်လီၤ. ပယီၤန့ၣ်လဲလိာ်ကျဲတသွါတသွါတဘျုးသွါလံ ပှၤကညီန့ၣ်လဲလိာ်ဝဲဒၣ်ခဲအံၤတသွါ ခံသွါသၢသွါက့ၤ ကဒါက့ၤခဲအံၤ ဘၣ်ဆၣ်သနာ်က့ဒီး ပတလိၣ်သးဆံးသးဟးဂီၤဘၣ်. မိၢ်ဒၢလီၢ်တဖျၢၣ်လၢအအိၣ်ဖျဲၣ်ထီၣ်ပှၤန့ၣ် အဂ့ၤဂ့ၤအတဂ့ၤန့ၣ် ပတထီဒါဘၣ် တၢ်တခါန့ၣ် ဘၣ်ဆၣ်ကီၢ်လၢပအိၣ်ဖျဲၣ်ထီၣ်လၢအပူၤကီၢ်လါတဘ့ၣ်ဒီး မ့ၢ်ဒၣ်ပဒ့ပီၢ်လီၢ်အဃိန့ၣ်ဒီး ပမိၢ်ပၢ်ဖံဖုအဒ့ပီၢ်လီၢ်န့ၣ် တၢ်န့ၣ် ပဂုာ်လိာ်ဂဲၤလိာ်ဒီးပတဲသကိးဒံးအီၤလီၤ. ဒီးအဂၤတမံၤန့ၣ်န့ၣ် ပကသ့ၣ်နီၣ်တခါမ့ၢ်နီၤ ကျဲလၢအဟိထီၣ်လၢမုၢ်မဆါတနံၤတဘိန့ၣ် ပကဆိကမိၣ်ထံဂ့ၤနီၤ, ခိၣ်ပနၢ်လၢဒုၣ်ဒါလံာ်အီၤလီသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ထံၣ်ဝဲလီၤ ဘၣ်ဆၣ်အိၣ်ဘူးဒီးပယီၤခီၣ်ထံးန့ၣ် တဲဝဲတဘၣ်ဘၣ်. ကျဲအိၣ်တခါလၢ ဒုးဟိထီၣ်ဝဲကျဲဖိတဘိလၢ နၤဒီးပှၤန့ၣ် ဟးထီၣ်လၢတၢ်နၢ်ပၢၢ်. အဒိနကစံၣ်လီၤကဘီယူၤန့ၣ် ပှၤဖီၣ်တြဲၤဂၤန့ၣ် နကွၢ် ပှၤတဲလဲၤမး နတလဲၤနီတဘျီ ပကလဲၤကဲ အဝဲဟံးဃာ်တြဲၤန့ၣ် ပျဲပှၤဂီၢ်မုၢ်ဟးထီၣ်ဆိ. အဃိန့ၣ် ပှၤသးပှၢ်သ့ၣ်န့ၣ် ကဟးထီၣ်လၢတၢ်လီၢ်ခံလီၤ. အဃိန့ၣ်ဒီး ပှၤမ့ၢ်တအဲၣ်ဘၣ်ပဝဲလၢကျဲဟိထီၣ်လၢပဂီၢ်လၢသ့ၣ်ဖုရ့လီၤဒ့ထီန့ၣ် ပှၤမ့ၢ်ပ့းတံၢ်ဃာ်အဝဲကဘီဘၣ်အပူၤ တုၤလၢခဲအံၤန့ၣ် နၤဒီးပှၤန့ၣ် ပအိၣ်ဖဲန့ၣ်ခဲလၢာ်န့ၣ် မ့ၢ်လၢ ပှၤကညီန့ၣ် အမုာ်တကတၢၢ် အလါတကတၢၢ်ဒီး အဃိန့ၣ် ကျဲဟိထီၣ်က့ၤလၢအဂီၢ်န့ၣ် လၢပအိၣ်ဘၣ်တၢ်ဆၢတၢ်တလီသ့ၣ်တဖၣ်န့ၣ် ပဘၣ်ခိးသးဟ့ ပဘၣ်တဲ မုၢ်ကိၢ်တနံၤန့ၣ် ပှၤကအဲၣ်ဘၣ်တၢ်တၢ်ပှၤလီၤန့ၣ် ပသ့တဂၤတစဲးတမှဲ တဂၤတစဲးတမှဲဘၣ်ဆၣ်န့ၣ် ပမၤစၢၤလိာ်ပသးဝဲဒီးပပာ်ဖှိၣ်ဝဲလီၤ. ခဲအံၤပှၤကသးဟ့နၤ ခဲကိာ်လၢခံဘျီန့ၣ် ပှၤကထံၣ်ဝဲ ပှၤအဲၣ်ဘၣ်လီၤန့ၣ် နာ်က့ဒီး ပဝဲနာ်က့ ပတဘၣ်သူၣ်ထီၣ်သးဟ့ပှၤထံလီၢ်ကီၢ်ပူၤ ခဲအဝဲသ့ၣ်တဖၣ်န့ၣ် ထံၣ်နံၤဘၣ်ဖးလဲအဝဲသ့ၣ်တဖၣ်န့ၣ် အဝဲကဘၣ်မၤလီၤမးနီၤ ခဲအဝဲသ့ၣ်ကဘၣ်မၤလၢမၤပှဲၤတၢ်လီၤ နံၤဒၣ်ဝဲ ဒုၣ်ဒွဲၣ်ဒၣ်ဝဲ တဲဆါဒၣ်ဝဲ ဘၣ်မနုၤအဝဲသ့ၣ်ဘၣ်ပျံၤဘၣ်ဖုးဒီး ပှၤလၢကပအိၣ်ဘၣ်အိၣ်ဒီဒူၣ်လီၤ နာ်က့တဘၣ်နီတမံၤဘၣ် မ့ၢ်ဆိကမိၣ်ထံန့ၣ် ပဝဲခဲလၢာ်န့ၣ် ပလီၤပျံၤလီၤဖုးလံမး ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်အိၣ်တ့ၢ်ဒံးထဲတဘီလၢ မုၢ်အိၣ်ဝဲဒၣ်တနံၤလၢပဘၣ်အိးထီၣ်တြဲၤဒီးပဘၣ် ဃုဂ့ၤကျဲအသီ ဃီအသွါအသီအဃိန့ၣ်ဒီး ခဲအံၤန့ၣ် အဝဲပှၤတနီၤန့ၣ် ဒုၣ်ဒွဲၣ်စံးအၢထီဒါဝဲဒၣ်လၢ တၢ်တဖျၢၣ်အံၤအဖီခိၣ်လီၤ. အဃိန့ၣ်ဒီး 2026 အတၢ်ခါထီၣ်ကျဲအံၤန့ၣ်နီၤ, ပဆၢမုၢ်လၢ်လၢပပှၤကလုာ်လၢထံလီၢ်ကီၢ်ပူၤန့ၣ် တိၤတကိးတၢ်မ့ၢ်အါဟီ, ဘၣ်ဆၣ်နာ်က့အဝဲသ့ၣ်ဒီးန့ၣ် အပျံၤဝဲဒၣ်လၢပှၤကဖီၣ်ဃံးအဒ်န့ၣ် အတိၤတၢ်တဘူၣ်က့ဘၣ်. အဃိန့ၣ်ဒီးတၢ်ကီတၢ်ခဲ နတိၤတကိးမ့ၢ်အါယတဲ တၢ်ထံၣ်လီၤပလိာ်ချ့လီၤ. အဃိန့ၣ် ပအဲၣ်ဒိးတဲယနီၤ တၢ်မၤန့ၣ်ထါတဆၢ, တၢ်မၤန့ၣ်ထါတဆၢ. ဒီးမၤဖျါမဲာ်ယဲ မုၢ်ဂၤဖိ လၢသုးက့ခံဘၣ် မၤထံ မၤထါတဆၢ, ဘၣ်မၤထံ မၤထါတမၤဖျါနမဲာ်သးလီၤ တၢ် မၤဖျါကဲ, ထံသီ သံ, ယန့ၣ်မၤလီၤထါတဖျၢၣ်ဘၣ်, အဝဲဒုးဝဲတနံၤလၢယီၤဝဲန့ၣ်, အခဲအံၤန့ၣ် ဆၢကတီၢ်ခဲအံၤမၤသးဒ်သိးထါတဆၢနီၤ, ကစၢၢ်ခိၣ်ဖျိဆးဒၢ, ကလိခိၣ်ဖျိဆးဒၢ, ပှၤဒိးလဲၤပှၤဒိးပျံၤမၢ, ပှၤပှၢ်လဲၤပှၤပှၢ်ပျံၤမၢ, တၢ်တပျံၤမၢမ့ၢ်ဖိၣ်ဃဲ, ပဲာ်ဟၢထီၣ်မဲာ်ပာ်အကျဲ တဲပၠးန့ၢ်ပှၤခီပညီကဲသု, ဒီးခဲအံၤန့ၣ်ပှၤလၢ ဒ်သိး ကစၢၢ်ခိၣ်အံၤနီၤ, ဖျိဆးဒၢဒီး, ဖျိန့ၣ်မၤသ့ၣ်ညါဒီး ကအ့ၣ်တၢ်လီၤ, ကလိခိၣ်ဖျိဆးဒၢဒီး ပှၤဒိးလဲၤပှၤဒိးပျံၤမၢဒီး ပှၤပျံၤမၢခဲအံၤ ပှၤကဘၣ်ဆူမၢဒီး, အဃိန့ၣ် အဘူးကတၢၢ် ယအဲၣ်ဒိးတဲ ယဖါတံၢ်အိၣ်လၢ ယဖါတံၢ်အိၣ်လၢအံၤတူၢ်တၢ်နီၤ, အတဲဒၣ်ဖိဒိၣ်မုၣ်ဧၢ, အံၤနတဲဒၣ်တၢ်နအိၣ်လၢအံၤ, နတဲဒၣ်န့ၣ် နတၢ်ခွဲးတၢ်ယာ်အိၣ်တဲ, အံၤသးဝဲန့ၣ် သးဟူထီၣ်တဘူၣ်ဘၣ်, တဲဝဲသးတဲတသ့ဘၣ်, ယတဲအီၤ မ့ၢ်ကန့ၣ်ဒီး ဟ့ၣ်ဂံၢ်ဟ့ၣ်ဘါ, နီၢ်သးယကတဲ, ဘျီဒုး ဆီၣ်ထွဲလၢနကမျၢၢ်ဖိနာ်က့ လၢနမနၢ်ဟူဘၣ်ဝဲ, ဒ်သိး အကသူၣ်ဆူၣ်သးဂဲၤဝဲတဲ အိၣ်တဲမဆူၣ်က့ၤ, သးဝဲသးဟူထီၣ်မးတသ့ဘၣ်, သးတဲမးတဘူၣ်ဘၣ်. အခါနနၢ်ပၢၢ်ခီပညီ န့ၣ် မ့ၢ်တနၢ်ပၢၢ်ဘၣ် တဲပၠးဒုးလိၣ်တဲဘၣ်, ဖျၢဆးဒၢဒီးပဒုၣ်ပဒါသ့ၣ်တဖၣ်န့ၣ်, ဒီးပှၤဒိးပှၤပှၢ်ခဲအံၤ ခိၣ်ဒိၣ်နၢ်လဲၢ်သ့ၣ်တဖၣ်န့ၣ် အပျံၤမၢဒံးဧါ, ဒ်သိးပှၤလၢပနၢ်ဒီးတၢ်ခိၣ်တၢ်နၢ်လၢသူၣ်ဒူသးဒူသ့ၣ်တဖၣ်ခဲမၤသီၣ်တဘူၣ်သဲတဘူၣ်ယါန့ၣ် ပှၤပျံၤမၢမ့ၢ်နီၤ, တၢ်ကန့ၣ်ဟီ မၢလၢပှၤဆဲးဝဲနၤ မၢလၢသိတၢ်စူၢ်တၢ်ပျၢ် တၢ်အၢတၢ်သီ တၢ်လီၤပျံၤလီၤဖုးလီၤမး, တၢ်မၤပျံၤမၤဖုးဒူဖိသဝီဖိမး ဒ်သိးပတဲမ့ၢ်ကလၢ တၢ်စုကဝဲၤ, ပာ်ပျံၤဝဲဒၣ်အံၤ ဒ်သိးလၢပှၤသုတဆဲးကီၢ်ဆဲးကျၢလိာ်သး ဒံး ဖိၣ်ဃဲလၢ အကတၢၢ်ငီၢ်ခံကျိၤယါလဲၣ်မုၢ်ဖိ, တၢ်တပျံၤမၢမ့ၢ်ဖိၣ်ဃဲ, ပှၤတပျံၤမၢန့ၣ် ခါန့ၣ် ပှၤဖိၣ်ဃဲကီၢ်ချၢဂၤန့ၣ် အတပျံၤမၢဘၣ်, ဒ်လဲၣ်လဲၣ်ပျံၤလီၤမဲာ် ယါတံၢ်တံၢ်တဲတံၢ်တံၢ် အကန့ၣ် တပျံၤမၢမ့ၢ်ဖိၣ်ဃဲ ပဲာ်ဟၢထီၣ်မဲာ်ပာ်ကျဲအီၤ, တၢ်လၢထီၣ်မဲာ်ပာ်စံးထီၣ်န့ၣ် တၢ်လၢ တၢ်ကဂုၤထီၣ်သီပထီၣ်အဂီၢ်မး, ထီၣ်မဲာ်ပာ်န့ၣ် ဒ်သိး ပတဲဒီး ဒ်သိးပှၤတဲမး ထံကန့ၢ်ကီၢ်ကန့ၢ် ထီၣ်မဲာ်ပာ်ဟဲက့ၤလံနီၤ တၢ်လၢတၢ်စံးတၢ်ကတိၤ တၢ်ကတိၤ ပသးပှၢ်တၢ်ကတိၤန့ၣ် ထီၣ်မဲာ်ပာ်စံးတၢ်န့ၣ် တၢ်ကဂုၤထီၣ်ပသီထီၣ် တၢ်ကလဲၤထီၣ်လဲၤထီက့ၤအဂီၢ်မး, ဒ်သိး ထီၣ်မဲာ်ပာ်န့ၣ် ပှၤတဲမ့ၢ်ကွံလီၤအသံၣ်ဘီန့ၣ် ကဲလီၤဖိသၣ်သီတဝီမး ကဲတၢ်ကဲက့ၤယၤလီၤအကျဲမး, ပှၤပဲာ်ဟိန့ၣ်အကျဲမး, ဖိၣ်ဃဲဒ်ခဲကဲဒ်ဟံးဒီးသံၣ်ဒီး ခွဲးကျိၤခွဲးပျီထီၣ်လံန့ၣ် ခီပညီ ပကျဲ နမ့ၢ်တဘှီကျဲ နမ့ၢ်တတဲဘၣ်ဒီး ထီၣ်မဲာ်ပာ်ဟဲက့ၤတသ့ဘၣ် အခီပညီန့ၣ် အခီပညီန့ၣ် ပှၤကညီကအိၣ်ဘၣ်လၢတၢ်သဘျ့အီၤန့ၣ် နဘၣ်ပဲာ်ပျီထီၣ်က့ၤကျဲခဲလီၤန့ၣ်, ပှၤကညီဖိခဲအံၤန့ၣ် ဘၣ်တၢ်မၤတံၤမၤဒိးတုၤလၢပှၤဒိၣ်ပှၤပှၢ်သုးခိၣ်သုးနၢ်သ့ၣ်တဖၣ် မၤကတိၤတၢ်တဘူၣ်လၢၤဘၣ်ခဲန့ၣ်, ပျံၤမၢလၢလီၤန့ၣ်, ပျံၤပှၤကၠိဒိၣ်ကမီၤဒိၣ် ဖိၣ်ဃဲဒ်ဖိၣ်ဃဲယါ, ဖိၣ်ဃဲဒ်ဖိၣ်ဃဲယါ ဒီး အဃိန့ၣ် ဖိၣ်ဃဲန့ၣ် ဖိၣ်ဃဲန့ၣ်ပဲာ်ပျီထီၣ်ကျဲအခါခဲမး စးထီၣ်ပဲာ်လီၤဝဲတနံၤအံၤလီၤန့ၣ် ကစၢၢ်ခိၣ်န့ၣ်ဖျိဆးဒၢဘျီဒုး, တဲဝဲသီသံခိၣ်န့ၣ် ကလီၢ်တကးထ့ဘၢဒံး, တၢ်အံၤ အပဝဲပအိၣ်တၢ်လီၢ်န့ၣ် ပှၤလဲၤပာ်လီၤဝဲဒၣ်ဘၢဂီၢ်ကီၢ်ဂီၤချ့ဒီဒူၣ်လံ, ပှၤလဲၤမၤလီၤဝဲ ပှၤလဲၤပာ်ဝဲ တၢ်ကမုာ်ထ့သီသံကီၢ်ထံတဝီ ဘၣ်ဆၣ်ကလီၢ်တကးထ့ဘၢ, ဘျီန့ၣ် လိၣ်လိာ်သးလၢ ကစၢၢ်ခိၣ်ဖျိဆးဒၢလီၤ, လိၣ်လိာ်သးအံၤလီၤ, လီၢ်တကးထ့ဘၢဘၢန့ၣ်, ပတဲအဒိ ဒ်သိးသီသံအခီၣ်ထံတကွီၢ်အံၤ နသ့ၣ်ညါလီၤ ပှၤပျံၤတၢ်အဃိ ပှၤအိၣ်ဃိဒိလီၤ, အဘူးတၢၢ်နတဲမ့ၢ်က နတဲတၢ်မးဒုး ပှၤတအဲၣ်ဝဲဘၣ်, နတဲတၢ်လၢလဲၤဖီခိၣ် နတဲတၢ်ပှၤတအဲၣ်ဝဲဘၣ်မး, အဃိန့ၣ် မၢအိၣ်ဝဲအါဒိၣ်မးလီၤ, ခဲအံၤန့ၣ် ပမ့ၢ်ဘၣ် အဃိသတးန့ၣ် ဘၣ်မးကယတဲဘၣ်တၢ်ဒီး ပှၤလၢကၠီၣ်မုၢ်ပျီ ပတဲလိာ်သးလၢ phone လီၤ တၢ်ပဆဲးလၢ phone လီၤ အဝဲသ့ၣ်ဒီး phone နီၣ်ဂံၢ်ပမၤန့ၣ်, နာ်က့သးနၢ်ဟူဒ်သိးလၢဘုၣ်ဆၣ်ခံဖဲဆၣ်ခံ က့ဒ့မဲတၢ်ဒုၣ်ဒါဟဲပာ်လီၤတၢ်မဲာ်ချံအိၣ်မး ပှၤမၤလၢမၤလ့အကျါန့ၣ် အဃိန့ၣ် နပ့ internet နပ့တၢ်မနုၤန့ၣ် ပှၤကညီဖိသ့ၣ်တဖၣ်န့ၣ် တဲတၢ်မၤတသ့ဘၣ်, ပှၤတတဲနီတမံၤဘၣ်. လၢပယီၤသ့ၣ်တဖၣ်န့ၣ် အဝဲတဲလဲၤလိာ်အီၣ်လဲၤလိာ် ပှၤကညီဖိတသ့ၣ်ညါကၢနီၤဒံး. ပှၤသ့ၣ်ညါတၢ်ကိးမုၢ်နံၤ အဝဲပှၤကညီဒုးပလဲၤပ့တံၢ် တၢ်ဆဲးကျိးကျိၤကျဲလၢာ်ဒီး အဘျီ နာ်က့ဒီး ပှၤကဒီးတဲာ်ဝဲတၢ်, ပှၤကဒီးတဲာ်ဝဲတၢ်ဆၢထၢၣ် တဘိၣ်မူတၢ်တဲအိၣ်က့ၤလီၤဒီး နာ်က့ဘၣ်န့ၣ် ဒီးတဲာ်နာ်က့တန့ၢ်ဘၣ်. ယအဲၣ်ဒိးတဲတကဲး အဃိန့ၣ်နီၢ်နီၢ်န့ၣ် ဒ်သိးဝဲကျါန့ၣ် ပအိၣ်လၢန့ၣ် ပတၢ်ဟူးတၢ်ဂဲၤကဘၣ်အိၣ်လီၤ. ပဘၣ်တဲသကိးလိာ်သး ပဘၣ်ဟ့ၣ်လီၤန့ၣ် ပတၢ်နၢ်ပၢၢ်လီၤ. မၤမၤလီၤ. နဘၣ်တဲတၢ်မၤအါအါလီၤ. တၢ်သ့ၣ်ညါဘျီဒုး ပတဲဒ်သိးနီၢ်ဃုသ့ၣ်ညါလီၤတံၢ်လၢ မိၢ်ပၢ်ဖံဖုလၢညါအမံၤဒိၣ်သးသွါသ့ၣ်တဖၣ်န့ၣ် အသွၣ်ခိၣ်လၢအမဲာ်တၢ် လိၣ်ထီၣ်ဖးထီၣ်အကျိၤအကျဲ ဘျီဒုး ဒ်သိးမၤနီၣ်မၤဃါအီၤလီၤတံၢ်လီၤဆဲး ဘျီဒီး လုၢ်အိၣ်ထါအိၣ်န့ၣ် နမၤပာ်ဝဲတခါတခါတခါန့ၣ် တၢ်ခါအံၤန့ၣ် မိၢ်ပၢ်ဖံဖုဒီးနမၤန့ၣ် အကျဲဟိထီၣ်လီၤ. အကဲဝဲမိၢ်ပၢ်ဖံဖုအကျဲဒီးတခါန့ၣ် အကဲဝဲ နမ့ၢ်မၤဖျါလီၤက့ၤတၢ်ကျါန့ၣ် ဒ်သိးနပဲာ်ပျီဝဲဒၣ် ထိၣ်မၢပာ်ကျဲတခါယဲဒီး အဝဲ ပဒီပုၢ်ဒီဝဲၢ်လၢထံလီၢ်ကီၢ်ပူၤန့ၣ် ပှၤမ့ၢ်တဲလၢကတိၤတၢ်လၢထံချၢကီၢ်ချၢတဂ့ၤန့ၣ် နီၢ်နီၢ်အဝဲသ့ၣ်ဘၣ်န့ၣ် ကဘၣ်သးအုးလံ. ခီပညီန့ၣ် ကတိၤတၢ်တသ့လၢပှၤတနၢ်ပၢၢ်ယဲ နတၢ်ကီတၢ်ခဲ နဖဲဆၣ်နပှံာ်ဆၣ် နတနၢ်ပၢၢ် ဘျီန့ၣ်နကတီၢ်တၢ် တၢ်လၢထံကီၢ်ဒ်သိးထံချၢကီၢ်ချၢယၤ နမ့ၢ်ထံၣ်ပှၤတဂၤဆိးက့ဆါဘီလီၤဃံၤ နတုၤကျ့လံဘၣ်ဆၣ်နာ်က့န့ၣ် အကစၢ်မ့ၢ်တအိးထီၣ်ကိၣ် မ့ၢ်တပာ်ဖျါထီၣ်နီတမံၤ လံာ်ပရၢမ့ၢ်တအဲၣ်ဒိးနီတဘ့ၣ်မး နကတိၤန့ၣ်ခဲဒၣ်လၢအဂီၢ်တသ့ဒီး အဃိ ပတဲတၢ်ဒိဒ်သိးလီၤမူကိၣ်လၢပအိၣ်ကီၢ်အမဲရကၤန့ၣ် ပှၤဟဲဖီၣ်ပှၤညီတၢ်ယၤ အန့ၣ်နတသ့ၣ်ညါတၢ်ဆဲးကျိးနီတမံၤဒီး နမၤက့ၤတဘၣ်နီတမံၤန့ၣ် အဒိယဲန့ၣ် အဃိန့ၣ် မုၢ်မဆါတနံၤအပပှၤကလုာ်န့ၣ် တၢ်ဆီၣ်တံၢ်အီၤ တၢ်ဆီၣ်တံၢ်မၤနၢၤလၢစံးတၢ်ကတိၤတၢ် ပတိၤတၢ်တသ့မၤတဘၣ် အဃိန့ၣ် ပတၢ်ဆဲးကျိးမ့ၢ်အိၣ်ဒီး မ့ၢ်တဟူတတီၤဟူတတီၤတီၤလီၤ. ပှၤမ့ၢ်ဟဲမၤတၢ်ဒ်လဲၣ်လဲၣ် နသ့ၣ်ညါလီၤ အခဲပှၤပ့ၤခရးလီၤ ဒ်သိးတဲ ပှၤဖးဒိၣ်ဆၢန့ၣ် ကတိၤတၢ်တဘူၣ်လၢၤဘၣ်ဆၢန့ၣ်န့ၣ် အနီၢ်နီၢ်တၢ်ဖးကီလၢမး ပှၤပ့ၤခရးဘၣ်ဆၣ်နာ်က့န့ၣ် နီၢ်နီၢ်န့ၣ် နဘၣ်ဟ့ၣ်ကူၣ်ဝ့ၤဖးဟ့ၣ်ဂ့ၤဘၣ်အီၤ မ့ၢ်တသ့တဘိသ့ကဘၣ်သ့တဘိလီၤ. ကွဲးလီၤလံာ်ဒ်သိးလၢညါ ပှၤပာ်အဲၣ်တီသးန့ၣ် လၢညါပှၤကွဲးလံာ်လီၤ ကွဲးလီၤလံာ်ဆၢထီၣ်ဟီ ဆၢထီၣ်ကစိၤ လဲၤပူၤ ဆၢထီၣ်ကစိၤ အဃိန့ၣ်မးတတီၤတီၤ တၢ်အံသၣ်ကျဲ ပှၤပ့ၤတန့ၢ် ပှၤသးပှၢ်တဲဝဲဒၣ် တၢ်လၢအံသၣ်ကျဲပ့ၤတန့ၢ် အဃိမးတတီၤတီၤ ဆၢထီၣ်မးအါအါ မၤမ့ၢ်တသ့တခါသ့တခါ ဒီးပှၤဟဲလ့လၢ်မ့ၢ် ပှၤတဲသးဂ့ၤလၢမ့ၢ် တၢ်ဆူၣ်ဟးကၢ်ဝဲသိးဘၣ် တသ့ၣ်ညါ အဃိန့ၣ် ပှၤညီကမၤဂၤမ့ၢ်မ့ၢ်သး နာ်က့ ပှၤသ့ၣ်ဖိဒ်တဲဘၣ်တၢ်ဒီးယၤမ့ၢ်ဂ့ၤ ကမျၢၢ်ဖိလၢယတဲဘၣ်ဖိဒီးမ့ၢ်ဂ့ၤဒီး အမ့ၢ်တဲဒၣ်ယတပာ်ဖျါအမံၤနီတဘျီ အမ့ၢ်အိၣ်လၢသုးက့ယဲၢ် တဲလၢသုးက့သၢ မ့ၢ်အိၣ်လၢသုးက့သၢ ယတဲသုးက့လွံၢ်လီၤယၤန့ၣ် ဘၣ်မၤတၢ်ခူသူၣ်လၢအဂီၢ်က့ၤတခါ ဒီးဘၣ်အိၣ်ဒီးတၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်မး ဒီးအဝဲဒၣ်တဟါညါ ပကတဲသကိးတၢ်တဘဲၣ်ထဲထဲထဲအံၤ ဘျီဒီး ပမ့ၢ်ဘၣ်တဲဒီးပမၤလၢခံတဘဲၣ်ဝဲလဲၤဖးထီဖိညါက့ၤ ဒီးပစံးဘျုးဘၣ်သုကိးနီၢ်ဂၤဒဲးလီၤနီၤ တၢ်ဘျုးနီၤ တၢ်ဘျုး ကစၢ်ယွၤဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့ကိးဂၤဒဲး.